မ့ၢ်လၢတၢ်ဆၢကတီၢ်ဘၣ်လံအဃိဒီး ပကစးထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဆိယကဖးထီၣ်လံာ်စီဆှံတဆၢမ့ၢ်ဝံၤဒီး အမိၢ်နီၢ်ကစၢ်ဒၣ်ဝဲ ကအိးထီၣ်န့ၢ်ပှၤတၢ်ဘါတဘျီညါအံၤန့ၣ်လီၤ. ဟဲနုာ်လၢအပဲတြီဒီးတၢ်သးဝံၣ် အဂၢၢ်တဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. ပၢ်ယွၤအိၣ်လၢမူခိၣ်ဧၢ, တၢ်ဘျုးဒိၣ်မးလီၤ. ပစံးဘျုးနၤလၢနဆၢပှၤ, ဒီးတနံၤညါ လဲၤခီဖျိဂ့ၤဂ့ၤဘၣ်တုၤလၢဆၢကတီၢ်နၣ်ရံၣ်အံၤအဃိ တၢ်ဘျုးဒိၣ်န့ၣ်မးန့ၣ်လီၤ. ဒီးပဝဲဒၣ်သ့ၣ်တဖၣ် ပပာ်ဖှိၣ်ထီၣ်ပသး, ဒီးဒ်သိးပကဘူၣ်ထီၣ်ဘါထီၣ်နၤ, ဟဲဒီးနၢ်ဟူဘၣ်နကလုၢ်ကထါလၢဟါဒီးနၣ်ရံၣ်အံၤနီၤ. ပဝဲလၢဟဲကိးဒံကိးနီၢ်ဂၤဒဲး ဒီးတကတီၢ်ညါ ပကပူၤဖျဲးဒီးတၢ်မံစူၣ်မံခ့ တၢ်ကယဲၢ်မ့ၢ်တၢ်သီၣ်တၢ်သဲ တၢ်သူၣ်ဒံဝံၤသးဒံဝီၤသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ဟါဒီးနၣ်ရံၣ်အံၤ သရၣ်လၢကလုၢ်အီၣ်လုၢ်အီပှၤလၢနကလုၢ်ကထါစ့ၢ်ကီး ကမ့ၢ်တၢ်လၢဟဲလၢနၤ ကစၢ်ဖှူအီၤလၢ ကစၢ်သးမုၢ်စီဆှံ ဒီးကကဲထီၣ်စဲဃဲၤသးတၢ်ဂံၢ်တၢ်ဘါနီၢ်နီၢ်လၢပဂီၢ်, ဒီးတကးဒံးဘၣ် ပကဒိကနၣ်အီၤ ဒီးပကစိာ်မူစိာ်ဂဲၤလၢပတၢ်အိၣ်မူပူၤ, ဒီးပကမူထွဲပိာ်ထွဲအခံကသ့န့ၣ် ကစၢ်ဧၢ ဆိၣ်ဂ့ၤသးကညီၤရမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးအိၣ်ဒီးပှၤလၢပတၢ်သူၣ်ဝံၣ်သးဆၢလၢအသီၣ်ထီၣ်မ့ၢ်ဂ့ၤ, တၢ်ထုကဖၣ်လၢအသီၣ်ထီၣ်မ့ၢ်ဂ့ၤ, တၢ်ခဲလၢာ်ခဲဆ့ကမ့ၢ်ဝဲတၢ်လုၢ်မူစီဆှံလၢအထီၣ်ဘးဆူနအိၣ်ကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢၤက့ၤပှၤဒီးတကတီၢ်ညါ ပတၢ်ဘူၣ်တၢ်ဘါတကတီၢ်ညါအံၤ ကလဲၤသးဂ့ၤဂ့ၤဘၣ်ကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပျၢ်လၢပတၢ်ကမၣ် တူၢ်လိာ်ပတၢ်ထုကဖၣ် ပဒိးအးလီၤဆၢကတီၢ်ဒီးနၣ်ရံၣ်လၢနစုပူၤလီၤ. လၢခရံာ်မံၤအဃိ ပဃ့နၤလီၤတၢ်အံၤ ပၢ်သးဘိစီဆှံယွၤပကစၢ်ဧၢ. ယကဖးထီၣ်လံာ်စီဆှံတတီၤ ဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. လူၤကၣ်အခိၣ် 9 အဆၢဖိ 51, လူၤကၣ်အခိၣ် 9 အဆၢဖိ 51, ဒီးတၢ်မၤအသးလၢတၢ်ဟံးထီၣ်အီၤအမုၢ်နံၤ ကဘၣ်တ့ၢ်ဒီး ပာ်အမဲာ်လၢအကလဲၤဆူယရူၤၡလ့ၣ်သပှၢ်ပှၢ်လီၤ. ကဖးကဒီးသီတဘျီ, လူၤကၣ်အခိၣ် 9 အဆၢဖိ 51, ဒီးတၢ်မၤအသးလၢတၢ်ဟံးထီၣ်အီၤအမုၢ်နံၤကဘၣ်တ့ၢ်ဒီး ပာ်အမဲာ်လၢအကလဲၤဆူယရူၤၡလ့ၣ်သပှၢ်ပှၢ်လီၤ. ခဲအံၤလၢပဝဲခဲလၢာ်အဂီၢ် ပကသးဝံၣ်စံးထီၣ်ပတြၢၤသကိးယွၤလၢထါအသီ 75, ထါအသီ 75, ယ့ၣ်ၡူးဟ့ၣ်အဒိဂ့ၤ, ယ့ၣ်ၡူးဟ့ၣ်အဒိဂ့ၤ, အိၣ်ဝဲဒၣ်လွံၢ်ဆၢန့ၣ်လီၤ. ပမ့ၢ်ထုးဒီးပဝံသးစူၤဒီးဆၢထၢၣ်သးဝံၣ်ဘၣ်သကိးကိးဆၢဒၢန့ၣ်တက့ၢၢ်. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပှၤလၢကလုၢ်အီၣ်လုၢ်အီ ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါလၢအမ့ၢ်ဝဲဒၣ် သရၣ်ကျိာ်ဝါစုပူၤန့ၣ်လီၤ. နံၤလၢအဂ့ၤလီၤ. လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်က့ၤလၢတၢ်အိၣ်သးသ့ၣ်တဖၣ် လၢမုၢ်မဆါတနံၤညါအံၤ လၢဘၣ်တၢ်လဲၤခီဖျိသ့ၣ်တဖၣ် အက့ၢ်အဂီၤအိၣ်ဝဲဒၣ်ကလုာ်ကလုာ်မျိုးမျိုးဘၣ်ဆၣ်သနာ်က့န့ၣ်န့ၣ် ပဝဲယွၤဖိလံၤပျဲၢ်ဘီၣ် လၢစူၢ်က့ၤနာ်က့ၤတၢ်ကိးဒ်နီၢ်ဂၤဒဲးအံၤန့ၣ်န့ၣ် လၢပမ့ၢ်တၢ်သူၣ်တဖျၢၣ်ဃီသးတဖျၢၣ်ဃီ ဒီးပဒိးန့ၢ်ဘၣ်က့ၤဝဲဒၣ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်က့ၤကစၢ်ယွၤ လီၤဆီဒၣ်တၢ်လၢလ့တၢ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ လၢတုၤဃီၤဝဲဒၣ်လၢ 27 သီတသီ လၢအတၢ်ရဲၣ်တၢ်ကျဲၤအံၤအဖီခိၣ်န့ၣ်န့ၣ် ပဝဲဟံၣ်ဖိဃီဖိဒူၣ်ဖိထၢဖိ ဒီးပတၢ်အိၣ်ဖှိၣ် ပှၤပၢၤလီၢ်ဆ့ၣ်နီၤဟံၣ်ဖိဃီဖိဒူၣ်ဖိထၢဖိလၢပမၤသကိးဘၣ်တၢ် လၢမ့ၢ်ဝဲဒၣ်ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်အဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒ်န့ၣ်အသိးမိၢ်ပၢ်ဒီပုၢ်ဒီဝဲၢ်လၢအိၣ်လၢကလံၤကျါတနီၤ ခီဖျိလၢတၢ်အိၣ်သးတဒ်သိးလိာ်သးအဃိသတးဒီးန့ၣ် တၢ်ဆၢကတီၢ်အိၣ်ဒီးတၢ်လီၤဆီအဃိဒီး ဆၢဂ့ၤဆၢဝါလိာ်ဝဲဒၣ်လၢအမ့ၢ်ဝဲဒၣ် ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ ကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. ပတၢ်အိၣ်မူလၢတနံၤညါအံၤ ပလဲၤခီဖျိဘၣ်သ့ၣ်တဖၣ် တၢ်ကီတၢ်ခဲဒုးအိၣ်လီၤ. ဘၣ်ဆၣ်သနာ်က့န့ၣ် ဒ်ပမ့ၢ်ကစၢ်အဖိလံၤပျဲၢ်ဘီၣ်အဃိသတးဒီး လၢတၢ်ကီတၢ်ခဲအပူၤဖီခိၣ်န့ၣ်န့ၣ် ကစၢ်ယွၤဟ့ၣ်ပှၤတၢ်မၤနၢၤ တုၤလၢဆၢကတီၢ်ဒီးနၣ်ရံၣ်အဃိလီၤ. ဒ်မုၢ်က ပဒီပုၢ်ဝဲၢ်မုၣ် အဝဲနီၢ်ကစၢ်ဒၣ်ဝဲဖးဖျါထီၣ်ဝဲဒၣ်လံာ်စီဆှံဖိတတီၤ လၢမ့ၢ်ဒီးတၢ်မၤအသးလၢတၢ်ဟံးထီၣ်အီၤအမုၢ်နံၤကဘၣ်တ့ၢ်ဒီး ပာ်အမဲာ်လၢကလဲၤဆူယရူၤၡလ့ၣ်သပှၢ်ပှၢ်လီၤ. ဘၣ်ဃးဒီးလံာ်စီဆှံတတီၤအံၤန့ၣ်န့ၣ် သးအိၣ်မၤလိ ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ကလုၢ်ကထါလၢအမ့ၢ်ဝဲဒၣ် ကစၢ်ခရံာ်ဆၢတဲာ်လၢကဒိးတၢ်လၢပဂီၢ်, ကစၢ်ခရံာ်ဆၢတဲာ်လၢကဒိးတၢ်လၢပဂီၢ်. ခရစ်တော်သည် ဒုက္ခခံရန် ဆုံးဖြတ်ခဲ့သည်. တနံၤညါအံၤ တၢ်လၢပှၤပာ်လီၤတၢ်ဆၢတဲာ်န့ၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. ဒ်သိးပှၤတဲဝဲဒၣ် ဆုံးဖြတ်ချက်. ဘၣ်ဘျီခီန့ၣ် ခီဖျိလၢပတၢ်ဆၢတဲာ်ကမၣ်အဃိသတးဒီးန့ၣ်န့ၣ် ပှၤအတၢ်အိၣ်မူဒီတစိၤ တုၤဒၣ်လဲာ် ပတဲမးလၢ နောင်တရ မ့ၢ်နီၤ ယူကျော်မရ တၢ်သ့ၣ်တဖၣ်ကဲထီၣ်ဝဲဒၣ် ခီဖျိလၢတၢ်ဆၢတဲာ် အဃိဒီးတနံၤညါအံၤစ့ၢ်ကီး ယွၤကလုၢ်ကထါ လၢပကမၤလိသကိး ဒီးပကဟ့ၣ်ဘါသကိးလိာ်ပသးတၢ်ဂ့ၢ်လၢအမ့ၢ်ဝဲဒၣ် ကစၢ်ခရံာ်ဆၢတဲာ်လၢကဒိးတၢ်လၢပဂီၢ်လီၤ. မ့ၢ်ဝဲဒၣ် ဖိခွါထဲတဂၤလၢပကစၢ်ယွၤကတဲာ်ကတီၤန့ၢ်န့ၢ်ပှၤ လၢအဝဲနီၢ်ကစၢ်ဒၣ်ကဘၣ်ဟဲတူၢ်တၢ်လၢပဂီၢ် လၢက့ၤသ့စ့မနါအတၢ်ထုကဖၣ်န့ၣ်န့ၣ် အကပၢၤယွၤလီၤဒ်သိးဒီးတၢ်သွံၣ်လီၤ. ဘၣ်ဆၣ်သနာ်က့န့ၣ် အဝဲဆၢတဲာ်ဝဲလီၤ. လီခီတခါအံၤမ့ၢ်ခးလၢအဂီၢ်ဘၣ်ဆၣ်သနာ်က့န့ၣ် လဲၤပူၤကွံာ်အီၤမ့ၢ်သ့န့ၣ် မ်အလဲၤပူၤကွံာ်, သုတမ့ၢ်အီၤလၢအတၢ်ဘၣ်သးအီၤတဂ့ၤ, ကဘၣ်မ့ၢ်ဝဲဒၣ်ကစၢ်ယွၤအတၢ်ဘၣ်သး. ဘၣ်ဆၣ်သနာ်က့န့ၣ် ဆၢတဲာ်ဝဲဒူဒူလီၤ. အဝဲကဘၣ်တၢ်ဟ့ၣ်ထီၣ်က့ၤအီၤ, ကဘၣ်တၢ်ဟံးထီၣ်က့ၤအီၤလၢ ကဘၣ်တၢ်မၤသံအီၤအဂီၢ်န့ၣ်န့ၣ် အဝဲသ့ၣ်ညါပာ်ဆၢတ့ၢ်ဝဲဖးယံာ်လံ. အဃိဒီး ဒ်ကစၢ်ခရံာ်အသ့ၣ်ညါတ့ၢ်ဝဲအသိးဒီးန့ၣ် တဲဝဲဒၣ်အပျဲၢ်အဘီၣ်သ့ၣ်တဖၣ် တဘျီဘၣ်တဘျီလၢအဝဲအကဒိးဘၣ်တၢ်, တမ့ၢ်လၢကစၢ်ခရံာ်တသ့ၣ်ညါအဃိသတးဒီးဟဲလီၤဒီး ဒ်သိးဒီးတနံၤညါအံၤပတၢ်အိၣ်မူပတသ့ၣ်ညါ ပစုထံခီၣ်ထံး ပလဲၤဒၣ်ပတၢ် တၢ်လၢအဘၣ်ပှၤဒီးပတူၢ်, တၢ်လၢအလဲၤပူၤကွံာ်ပှၤသ့လၢပလဲၤပူၤကွံာ်စ့ၢ်မ့ၢ်တမ့ၢ်ဘၣ်. မ့မ့ၢ်တခီ ကစၢ်ယ့ၣ်ၡူးခရံာ်သးဘိဝဲနီၢ်ကစၢ် တၢ်လၢကဘၣ်အီၤခဲလၢာ်န့ၣ် အဝဲသ့ၣ်ညါဝဲပြီးသားလီၤ. ဒီးလၢအဝဲအတၢ်စံးတၢ်ကတိၤခဲလၢာ်န့ၣ်က့န့ၣ်န့ၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်ဂ့ၢ်တၢတဘီလၢသးအိၣ်မၤလိန့ၣ်န့ၣ် မ့ၢ်ဝဲဒၣ် ခရံာ်ဒိးတၢ်လၢပဂီၢ်ခီဖျိလၢသ့ၣ်ဖျၢၣ်ထူၣ်လိၤ. ခရံာ်ဒိးတၢ်လၢပဂီၢ်ခီဖျိလၢသ့ၣ်ဖျၢၣ်ထူၣ်လိၤ. လံာ်လူၤကၣ်အဆၢဒိၣ် 9 အဆၢဖိ 22, ဒီးအဝဲဒၣ်ပှၤကညီဖိခွါအံၤ ကဘၣ်တၢ်အါမံၤဒီးကဘၣ်တၢ်ညိကွံာ်အီၤလၢပှၤသူၣ်က့သးပှၢ်, ဒီးပှၤလုၢ်တၢ်အခိၣ်ဒီးပှၤကွဲးလံာ်သ့ၣ်တဖၣ်အစုပူၤ, ဒီးကဘၣ်တၢ်မၤသံအီၤ, ဒီးလၢသၢနံၤတနံၤန့ၣ် ကဂဲၤဆၢထၢၣ်က့ၤဝဲလီၤ. အဝဲအံၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်အတၢ်ပာ်ဖျါဝဲဒၣ်အတၢ်စံးတၢ်ကတိၤလၢအပျဲၢ်အဘီၣ်သ့ၣ်တဖၣ်အမဲာ်ညါ, ဘၣ်ဆၣ်သနာ်က့ အတၢ်စံးတၢ်ကတိၤတၢ်ခဲလၢာ်ခဲဆ့န့ၣ်န့ၣ် လံာ်စီဆှံပာ်ဖျါဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် တနၢၤပၢၢ်နၢ်ပၢၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤပာ်စၢၤတၢ်သ့ၣ်တဖၣ်အံၤဘၣ်. တဆိကမိၣ်ဝဲလၢ တၢ်ကတိၤလၢကစၢ်ယ့ၣ်ၡူးခရံာ်ကတိၤန့ၣ်န့ၣ် လၢကစၢ်ယ့ၣ်ၡူးခရံာ်အဂီၢ်န့ၣ်န့ၣ် အဝဲသ့ၣ်တဆိကမိၣ်ဝဲဘၣ်. အဃိန့ၣ်ဒီး လံာ်စီဆှံဖဲလံာ်လူၤကၣ်အဆၢဒိၣ် 9 အဆၢဖိ 44, 45 စ့ၢ်ကီးပာ်ဖျါဝဲဒၣ်, အဂ့ၢ်ဒ်အံၤ, ပှၤကညီဖိခွါအံၤ တၢ်ကဟ့ၣ်လီၤကွံာ်အီၤဆူပှၤကညီအစုပူၤလီၤ. ဘၣ်ဆၣ်ဒီး တၢ်ကတိၤန့ၣ် တသ့ၣ်ညါဘၣ်ဝဲဘၣ်, ဒီးအိၣ်တဒၢဒီးအီၤ ဒ်သိးအနာ်သုတပၢၢ်တဂ့ၤဒီး သံကွၢ်ဝဲလၢအဂ့ၢ်အကျိၤတဘူၣ်ဘၣ်လီၤ. ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ် ခီဖျိလၢကစၢ်ယ့ၣ်ၡူးခရံာ် ကတူၢ်ဘၣ်တၢ်လီၤ. ကစၢ်ယ့ၣ်ၡူးခရံာ်အဝဲနီၢ်ကစၢ်ဒၣ်ဝဲပာ်တ့ၢ်တၢ်လၢ တၢ်ပၢၤကိၣ်ခဲလၢာ်ဝံၤဒီးလဲၤထီၣ်ဝဲဒၣ်ဆူယရူၤၡလ့ၣ်န့ၣ်န့ၣ်, မ့ၢ်ဝဲဒၣ်လၢမုၢ်ကကွၢ်ထီၣ်ဝဲဒၣ်ဆူယရူၤၡလ့ၣ်သပှၢ်ပှၢ်န့ၣ်န့ၣ် မ့ၢ်ဝဲဒၣ်လၢအဝဲကဘၣ်လဲၤတူၢ်တၢ်ဖဲန့ၣ်န့ၣ် သ့ၣ်ညါဘၣ်တ့ၢ်လံဝဲလံ. တၢ်လီၢ်လၢတနံၤညါအံၤ ပှၤတဲဝဲဒၣ်လၢ ပကလဲၤဝဲဒၣ်လၢတၢ်လီၢ်တတီၤလၢမ့ၢ်အိၣ်ဒီးတၢ်ကီတၢ်ခဲလၢပကကွၢ်ဆၢၣ်မဲာ်ဘၣ်တၢ်လီၤ. တၢ်လီၢ်အံၤန့ၣ်န့ၣ် အိၣ်ဒီးတၢ်ကီတၢ်ခဲလၢပသးသမူအဂီၢ်လီၤ. တၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် တုၤပှၤတဲပှၤန့ၣ်န့ၣ် ပဒ့ၣ်ဟးဆှဲးဝဲဒၣ်လၢတၢ်လီၢ်သ့ၣ်တဖၣ်အံၤ ပမ့ၢ်တဲဒၣ်လၢအခဲအံၤ မုၢ်မဆါတနံၤလၢပထံၣ်မှံသ့လၢတၢ်လၢအဖျါခဲအံၤန့ၣ်န့ၣ် သုးကရၢၢ်အမဲာ်ညါန့ၣ်န့ၣ် တီၢ်တၢ်န့ၣ် မတၤမၤတဲာ်ဒီးလဲၤဖၠးဟးမီၣ်က့ၤ cycle အိၣ်တၢ်အိၣ်ဘၣ်. တုၤဒၣ်လဲာ်ပှၤပာ်ထီၣ် ပှၤပာ်ဝဲဒၣ် အန့ၣ် gate တခါတခါန့ၣ်န့ၣ် ပှၤအဲၣ်ဒိးပဒ့ၣ်ဟးဆှဲး မ့ၢ်တသ့ဖဲအသ့န့ၣ် ပှၤအဲၣ်ဒိးဟးကပၤက့ၤတၢ် တၢ်သ့ၣ်တဖၣ် ဘၣ်မနုၤပှၤသ့ၣ်ညါဝဲဒၣ်လၢအိၣ်ဒီးတၢ်ကီတၢ်ခဲ တၢ်သမံသမိး တၢ်သဘံၣ်သဘုၣ်အိၣ်ဝဲဒၣ် ပှၤတအဲၣ်ဒိးလဲၤဘၣ်. ဘၣ်ဆၣ်သနာ်က့ တနံၤညါအံၤ ပကစၢ်သးဘိယ့ၣ်ၡူးခရံာ်လၢပဂီၢ်, လၢပဂီၢ် အဝဲတၢ်လၢကဘၣ်မၤဝံၤဝဲန့ၣ် ခီဖျိဒၣ်လၢအဝဲမးတၢ်လၢကဝံၤန့ၣ်န့ၣ် အဝဲတပာ်တ့ၢ်ဝဲဘၣ်, တလဲၤကပာ်က့ၤဝဲဘၣ်. မ့မ့ၢ်တခီကွၢ်ဃီၤဝဲဒၣ်သပှၢ်ပှၢ်ဒီး လဲၤဒိးတၢ်လၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လံာ်လူၤကၣ်အဆၢဒိၣ် 18 အဆၢဖိ 31 ဒီးတုၤလၢ 34 စ့ၢ်ကီးနာ်က့န့ၣ် ပာ်ဖျါဝဲဒၣ်လၢကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်သပှၢ်ပှၢ်, ဒီးဟံးန့ၢ်ပှၤ 12 ဂၤန့ၣ် ဒီးစံးဘၣ်အီၤ, ကွၢ်ကွၢ်, ပလဲၤထီၣ်ဆူယရူၤၡလ့ၣ်, ဒီးကယဲၢ်တၢ်ကွဲးအသးလၢဝံအစုပူၤ လၢပှၤကညီဖိခွါအံၤအဂ့ၢ်န့ၣ် ကလၢထီၣ်ပှဲၤထီၣ်ဝဲခဲလၢာ်လီၤ. အဂ့ၢ်ဒ်အံၤ, ပှၤကဟ့ၣ်လီၤကွံာ်အီၤဆူပှၤကလုာ်တဖၣ်အစုပူၤ, ဒီးကဒုၣ်ဒွဲၣ်အီၤ, ဒီးကမၤအၢမၤနးအီၤ, ဒီးကထူးပှဲၤအလိၤ, ဒီးကမၤသံအီၤလီၤ. ဒီးလၢသၢနံၤတနံၤန့ၣ် ကဂဲၤဆၢထၢၣ်က့ၤဝဲလီၤ. ဒီးတၢ်န့ၣ်တဖၣ်အဝဲသ့ၣ်တနၢ်ပၢၢ်ဘၣ်ဝဲနီတမံၤဘၣ်ဒီး, ဒီးတၢ်ကတိၤန့ၣ်အဂ့ၢ်အိၣ်ခူသူၣ်လၢအီၤ, ဒီးအဝဲဒၣ်စံးတၢ်န့ၣ် အနၢ်တပၢၢ်ဝဲဘၣ်ဝဲတကူၣ်သ့ၣ်လီၤ. ကစၢ်သးဘိယ့ၣ်ၡူးခရံာ်အတၢ်စံးတၢ်ကတိၤတၢ်ခဲလၢာ်ခဲဆ့န့ၣ်န့ၣ် လံာ်စီဆှံပာ်ဖျါဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်လၢအဃုထၢဝဲဒၣ်လဲၣ်, တနၢ်ပၢၢ်ဝဲဘၣ်. ပကစၢ်သးဘိယ့ၣ်ၡူးခရံာ်တဲဝဲဒၣ်အပျဲၢ်အဘီၣ် ပကလဲၤသကိးဆူယရူၤၡလ့ၣ် လၢအဝဲနီၢ်ကစၢ်ဒၣ်ဝဲ, ဝံသ့ၣ်တဖၣ် အကလုၢ်ကထါကလၢထီၣ်ပှဲၤထီၣ်အဂီၢ် ဖျါဒ်သိးကစၢ်ယ့ၣ်ၡူးခရံာ်ကဘၣ်လဲၤမၤပှဲၤက့ၤဝဲဒၣ် ကစၢ်ယွၤအတၢ်တိာ်, တၢ်ဝဲအံၤ အဝဲမ့ၢ်တလဲၤမၤလၢပှဲၤဝဲအံၤန့ၣ်န့ၣ် မုၢ်မဆါတနံၤညါအံၤ ပဝဲသ့ၣ်တဖၣ်ဒုန့ၣ်န့ၣ် ပကအိၣ်ဒၣ်လၢ တၢ်ဒဲးဘးအကုၢ်အပှၤပူၤဒ်န့ၣ်လီၤ. အဃိဒီး အပျဲၢ်အဘီၣ်သ့ၣ်တဖၣ်ဒုန့ၣ်န့ၣ် ဆိကမိၣ်ဝဲဒၣ်လၢ ပှၤယူဒၤဖိသ့ၣ်တဖၣ်အဂီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ်န့ၣ် ကဘၣ်တၢ်ပာ်အီၤဒ်မ့ၢ်စီၤပၤ, ဒီးကဘၣ်တၢ်ဃုထၢထီၣ်အီၤဒ်သိးစီၤလိၤစီၤပၤအဂီၢ်န့ၣ် အဝဲသ့ၣ်အတၢ်ဆိကမိၣ်ဒ်န့ၣ်, နီၢ်နီၢ်တခီန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ဒုန့ၣ်န့ၣ် မ့ၢ်ဒၣ်လၢကမၤလၢပှဲၤန့ၢ်ဝဲဒၣ်ပဝဲသ့ၣ်တဖၣ် လၢအတၢ်သူၣ်သံသးအဂီၢ်န့ၣ်လီၤ. လံာ်ယိၤဟၣ်အဆၢဒိၣ် 14, sorry, လံာ်ယိၤဟၣ်အဆၢဒိၣ် 18 အဆၢဖိ 4 န့ၣ် မၤသးဒ်န့ၣ်ဒီး ယ့ၣ်ၡူးသ့ၣ်ညါတၢ်လၢအကဟဲဘၣ်အီၤခဲလၢာ်, ဒီးလဲၤလဲၤထီၣ်ဆူပှၤတဖၣ်အအိၣ်, စံးဘၣ်အီၤ, သုဃုမတၤတဂၤလဲၣ်. ကစၢ်ယ့ၣ်ၡူးခရံာ် တအိၣ်ခူသူၣ်ဘၣ် လၢကတူၢ်တၢ်လၢပဂီၢ်. တနံၤညါအံၤဒ်သိးပှၤတဲဝဲဒၣ် ခေါင်းမော့ရင်ကော့ ဒီးဟ့ၣ်လီၤသးလၢပှဲၤ လၢလၢပှဲၤပှဲၤလီၤ. ပှၤဟဲဃုအီၤ ဖျါဒ်သိးကစၢ်ခရံာ်အတၢ်သံကွၢ်ပှၤသ့ၣ်တဖၣ်အံၤန့ၣ်န့ၣ် မၤဒ်သိးပှၤတသ့ၣ်ညါကစၢ်ယ့ၣ်ၡူးခရံာ်စ့ၢ်, ကစၢ်ယ့ၣ်ၡူးခရံာ်လဲၤဒုးသ့ၣ်ညါလီၤအသးလၢပှၤကဟံးအီၤသ့ၣ်တဖၣ်. အဃိဒီးန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် သုဃုမတၤတဂၤလဲၣ်. လၢတၢ်ကဟ့ၣ်လီၤက့ၤအသးလၢ ပှၤသ့ၣ်တဖၣ်အစုပူၤန့ၣ် ကစၢ်ခရံာ်လဲၤဒိးပာ်ဖျါထီၣ်အသးလီၤ. လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ် ပမၤလိန့ၢ်ဘၣ်တၢ် မုၢ်မဆါတနံၤညါအံၤ လၢတၢ်လၢကဟဲဘၣ်ကီဘၣ်ခဲပှၤအဂီၢ်န့ၣ်န့ၣ် အါတၢ်တက့ၢ်န့ၣ်န့ၣ် ပပာ်တဒၢပသး, ပပာ်ခူသူၣ်ပသး. ဘၣ်ဆၣ်သနာ်က့ တနံၤညါကစၢ်ယ့ၣ်ၡူးခရံာ်လၢပဂီၢ်န့ၣ်န့ၣ် အဝဲပာ်ဖျါသးလၢလၢပှဲၤပှဲၤလီၤ. ပာ်ဖျါသးလၢလၢပှဲၤပှဲၤလၢပဂီၢ် လၢကမၤတၢ်လၢပဂီၢ်, ကမၤလၢပှဲၤက့ၤန့ၢ်တၢ်လၢပဂီၢ်, ဒ်သိးဒီးပသုတတူၢ်ဘၣ်တဂ့ၤအဂီၢ်န့ၣ် ကစၢ်ခရံာ်ပာ်ဖျါထီၣ်သး, ကစၢ်ခရံာ်လဲၤဝဲဒၣ်ဒူဒူလီၤ. မုၢ်မဆါတနံၤညါအံၤ လၢပကစၢ်သးဘိယ့ၣ်ၡူးခရံာ်အဂီၢ် ပပာ်ဖျါထီၣ်ပသးဒူဒူဘူၣ်ကစီဒီဧါ. ဒ်ပကစၢ်သးဘိယ့ၣ်ၡူးခရံာ် ကတူၢ်တၢ်လၢပဂီၢ်န့ၣ်န့ၣ် လဲၤဝဲဒၣ်ဆူယရူၤၡလ့ၣ်ဒူဒူအသိး, ပလဲၤတၢ်လၢအဂီၢ်ဒူဒူဘူၣ်ကစီဒီဧါ. တၢ်သ့ၣ်တဖၣ်အံၤန့ၣ်န့ၣ် မုၢ်မဆါတနံၤညါအံၤ ကဲထီၣ်က့ၤဝဲဒၣ်တၢ်သံကွၢ်လၢ နၤဒီးယၤ ပဝဲသ့ၣ်တဖၣ်ပဂီၢ်စ့ၢ်ကီးန့ၣ်လီၤ. တဘျီတခီၣ်လၢတၢ်သးခုကစီၣ်အပူၤန့ၣ်န့ၣ် ပကသူၣ်ဝဲဒၣ်အိၣ် အဃိဒီး ဒ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဒိးတၢ်လၢပဂီၢ်ခီဖျိလၢသ့ၣ်ဖျဲၣ်ထူၣ်လိၤအံၤန့ၣ်န့ၣ် အဝဲအံၤနီၢ်ကစၢ်ဒၣ်ဝဲ တတုၤဖဲအတုၤန့ၣ်န့ၣ် အဝဲယူၤဃီၤဝဲဒၣ် လဲၤဃီၤဝဲဒၣ်ဒီးအတုၤလၢသ့ၣ်ဖျဲၣ်ထူၣ်လိၤန့ၣ်လီၤ. လံာ်လူၤကၣ်အဆၢဒိၣ် 9 ဒ်သိးမုၢ်ကဖးလီၤ 51 န့ၣ်, တၢ်မၤအသးလၢတၢ်ဟံးထီၣ်အမုၢ်နံၤကဘၣ်တ့ၢ်ဒီး ပာ်အမဲာ်လၢအကလဲၤဆူယရူၤၡလ့ၣ်သပှၢ်ပှၢ်လီၤ. အဝဲန့ၣ်ပကစၢ်သးဘိယ့ၣ်ၡူးခရံာ် အတၢ်ပာ်လီၤအသးလၢပဂီၢ် ကျဲၤမူဆူလၢကဒိးတၢ်လၢပဂီၢ်, ဒီးလၢလံာ်ဧ့ၤဘြံၤအဆၢဒိၣ် 12 အဆၢဖိ 2 န့ၣ်, ဒီးပှၤလၢအဒုးကဲထီၣ်တၢ် ဒီးပှၤလၢအဒုးကဲထီၣ်ဒီးမၤလၢထီၣ်ပှဲၤထီၣ်ပတၢ်နာ် ယ့ၣ်ၡူးတဂၤန့ၣ်, မ်ပကွၢ်ဃီၤတၢ်ဆူအအိၣ်တက့ၢ်. အဝဲဒၣ်ဒိးထူၣ်စုညါ ဒီးပာ်တၢ်မဲာ်ဆှးလၢတၢ်နီတမံၤဘၣ်, လၢတၢ်သးခုအိၣ်ပာ်လီၤအသးလၢအမဲာ်ညါအဃိ, ဒီးဆ့ၣ်နီၤဝဲလၢယွၤအလီၢ်ပစိာ်အစုထွဲတခီလီၤ. ပကစၢ်သးဘိယ့ၣ်ၡူးခရံာ်မၤလၢပှဲၤက့ၤ အပၢ်ကစၢ်ယွၤအတၢ်မၤလိာ် ဒီးတၢ်မဲာ်ဆှးလၢပကဘၣ်ဒိန့ၣ် တပာ်ဝဲတၢ်နီတမံၤ ပာ်ဝဲလၢတၢ်သးခုအဃိသတးဒီးန့ၣ်န့ၣ်, တနံၤညါအံၤ ပကစၢ်သးဘိယ့ၣ်ၡူးခရံာ် အိၣ်ဝဲဒၣ်လၢပကစၢ်ယွၤအလီၢ်ပစိာ်လၢအစုထွဲတခီလိၤအသိးဒီးန့ၣ်န့ၣ်, တနံၤညါအံၤ ပဝဲသ့ၣ်တဖၣ်န့ၣ်န့ၣ် ဒ်အဝဲဒိးတၢ်လၢထူၣ်စုညါလၢပဂီၢ်အသိးဒီးန့ၣ်န့ၣ်, ပဝဲလၢပကစၢ်သးဘိယ့ၣ်ၡူးခရံာ်အဂီၢ်, မ့ၢ်ပဒိးဘၣ်တ့ၢ်လံတၢ်ထဲလဲၣ်, ဒီးပမၤဘၣ်တ့ၢ်လံတၢ်ထဲလဲၣ်, မ့ၢ်ဝဲဒၣ်တၢ်ဂ့ၢ်တဲတမံၤ လၢပကစၢ်သးဘိယ့ၣ်ၡူးခရံာ် ဒိးတၢ်လၢပဂီၢ်ခီဖျိလၢသ့ၣ်ဖျဲၣ်ထူၣ်လိၤန့ၣ်လီၤ. တၢ်ဂ့ၢ်ခံဘီတဘီန့ၣ်န့ၣ်, ပကစၢ်သးဘိယ့ၣ်ၡူးခရံာ်ဒိးတၢ်လၢပဂီၢ် ခီဖျိပာ်လီၤတဲာ် အဒိအတဲာ်လီၤ. ကစၢ်သးဘိယ့ၣ်ၡူးခရံာ် ဒိးတၢ်လၢပဂီၢ် ခီဖျိပာ်လီၤတဲာ် တၢ်ဒိတဲာ်လီၤ. တနံၤညါအံၤ ပကစၢ်သးဘိယ့ၣ်ၡူးခရံာ်ပာ်လီၤတဲာ်တ့ၢ်န့ၢ်ပှၤတၢ်ဒိဂ့ၤတဲာ်ဘၣ်သ့ၣ်တဖၣ် လၢအဝဲအတၢ်အိၣ်မူသကဲးပဝးသ့ၣ်တဖၣ်လီၤ. 1 ပ့းတရူးအဆၢဒိၣ် 2 အဆၢဖိ 21 န့ၣ်န့ၣ်, အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်အဒိအတဲာ်, ဒ်သိးပကယီၢ်အခီၣ်လီၢ်န့ၣ်လီၤ. ကစၢ်အဝဲနီၢ်ကစၢ်ဒၣ်ဝဲ ဒ်ပာ်လီၤတဲာ်အဒိအတဲာ် လၢပကယီၢ် ပကစၢ်သးဘိယ့ၣ်ၡူးခရံာ်အခီၣ်လီၢ် လၢအမ့ၢ်တၢ်အဲၣ်, ဒီးတၢ်သူၣ်အိၣ်သးအိၣ်, ဒီးတၢ်သူၣ်စူၤသးစူၤ, ဒီးတၢ်မၤတၢ်ဘၣ်ယွၤအသး ဒီးလၢတၢ်ဟ့ၣ်လီၤအသးလၢ အဖိသ့ၣ်တဖၣ်အဂီၢ်န့ၣ်န့ၣ်, မ့ၢ်ဝဲဒၣ်တၢ်ပာ်သးကျဲၤမူဆူအသိးဒီးန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ဟ့ၣ်ဝဲဒၣ် တၢ်အဒိအတဲာ်အဂ့ၤန့ၣ်လီၤ. အဃိဒီးပကစၢ်သးဘိယ့ၣ်ၡူးခရံာ် ဝဲစံးဘၣ်အပျဲၢ်အဘီၣ်သ့ၣ်တဖၣ်ဒ်အံၤလီၤ. လံာ်လူၤကၣ်အဆၢဒိၣ် 9 အဆၢဖိ 23 န့ၣ်န့ၣ်, ဒီးစံးဝဲဒၣ်, ဒီးစံးဘၣ်ပှၤခဲလၢာ်, ပှၤမ့ၢ်ပိာ်အသးလၢယခံတဂၤဂၤန့ၣ် မ်အညိကွံာ်အသးဒၣ်ဝဲ, ဒီးယိးထီၣ်ထူၣ်စုညါ, ယိးထီၣ်ထူၣ်စုညါကိးမုၢ်နံၤမုၢ်နၤ, ဒီးပိာ်ယခံတက့ၢ်. ပဝဲကိးဒံနီၢ်ဂၤဒဲး ပအိၣ်ဒီးပကစၢ်ပထူၣ်စုညါဒၣ်ပဝဲလီၤ. ပဘၣ်ယိးလီၤ. တဘျီခါန့ၣ်န့ၣ် အညါတဂၤတဲဒၣ်အံၤ, တၢ်ကီတၢ်ခဲဘၣ်ပသဲယၤလီၤ. အဝဲဂံၢ်ထီၣ်ဒွးထီၣ်ဝဲဒၣ်အတၢ်ကီတၢ်ခဲဘၣ်ပသဲအီၤဒၣ်, ဒီးတဲဝဲဒၣ်, ပှၤတဲဝဲဒၣ်လၢပဘၣ်ယိး ပကစၢ်ထူၣ်စုညါဒၣ်ပဝဲလီၤ. မ့ၢ်သးထူၣ်စုညါတခါ ကစၢ်ခရံာ်တ့လီၤန့ၢ်သးလၢလၢၢ်ဟီအတီတဘၣ်ဘၣ်, ဃၢလၢသးဂီၢ်, အဃိဒီး တၢ်ဝဲန့ၣ်အဖီခိၣ်န့ၣ် ယက့ၤသ့ၣ်နီၣ်က့ၤယသးတဘီလၢ ယတဲအီၤလၢပနီၢ်ဆံးခါ ပကွၢ်ဘၣ်ဝဲဒၣ် တၢ်ဂီၤမူဖိ ပှၤဒိဝဲဒၣ်လၢကၣ်တိၣ်ဖိဒီး အလီၢ်ခံန့ၣ် ဟဲလၢတၢ်သးဝံၣ်ဖိ, ဒီးဖဲန့ၣ်န့ၣ် ပှၤတဂီၤန့ၣ် ယိးပသ့းထူၣ်စုညါလီၤ. ယိးလၢအတၢ်လဲၤကျဲန့ၣ် ယိးပသ့းဝဲဒၣ်ထူၣ်စုညါတဂၤတဂၤ, လၢအဝဲသ့ၣ်အတၢ်လဲၤန့ၣ်န့ၣ် လၢအကျါန့ၣ်န့ၣ် တဂၤန့ၣ်န့ၣ် အဝဲအထူၣ်စုညါဃၢဘၣ်အီၤ, ဘီန့ၣ်န့ၣ် အဝဲမၤဒီၣ်တဲာ်ဝဲတကုာ်, ဒီး ယိးဝဲ, ယိးဝဲဒီးလဲၤဝဲတတီၤဘၣ်တတီၤလၢအတၢ်မ့ၢ်ယံာ်လီၤ မ့ၢ်ဃၢဘၣ်လဲၣ်, ဒီၣ်တူၢ်လီၤဝဲတကုာ်ဒံး, အတၢ်န့ၣ်န့ၣ် ဒ်သိးဒီးဒီၣ်တူၢ်လီၤဝဲကဖှံလၢအဂီၢ်, ဒီးဒီၣ်ဝဲဒၣ်တဆီဘၣ်တဆီဒီးအတၢ်လဲၤ, တုၤပှၤတဂီၤန့ၣ် လဲၤသကိးတၢ်ဒ်သိးသိးလီၤ. လၢခံပှၤကခီလၢဘၣ်ခီ, လၢအဝဲသ့ၣ်ပာ်ဖျါဝဲဒၣ်န့ၣ်န့ၣ် အတၢ်လဲၤသ့ၣ်တဖၣ်ဒ်န့ၣ် ပာ်ဖျါဝဲဒၣ်လၢပှၤလဲၤပသ့ၣ်တၢ်လၢမဲာ်မုၢ်ခိၣ်ဒီဒူၣ်လီၤ. လၢဘၣ်ခီန့ၣ် မၤသးဒ်သိးဒီး တၢ်လါဟ့ဒီးတၢ်လၢတၢ်ပှဲၤအပၢၢ်စၢၤ မၤတ့ၢ်ဃာ်ဝဲဒၣ်ခံခီလၢတၢ်ဂီၤမူဖိန့ၣ်, ပှၤမီၢ်န့ၣ် ပှၤဒါလီၤပသ့ၣ်ပှၤထူၣ်စုညါဒီး ပှၤလဲၤဝဲဒၣ်တဂၤတဂၤဖျိလၢဘၣ်ခီ, တုၤလၢအဝဲပာ်လီၤအထူၣ်စုညါတဘီ တတုၤလၢဝၣ်ဘၣ်ခီလၢၤဘၣ်. ဘီလၢအဘၣ်ကီက့ၤလၢအဂီၢ်လၢကလဲၤတၢ်လၢဆူမဲာ်ညါအဂီၢ်. အဃိဒီးတနံၤညါအံၤ ပကစၢ်သးဘိယ့ၣ်ၡူးခရံာ်ဒ်န့ၣ်န့ၣ် အဝဲတဲဝဲဒၣ်ပှၤမ့ၢ်ပိာ်သးခံတဂၤလၢ်ဒုး ပကစၢ်ပထူၣ်စုညါလၢပဂီၢ်ဒၣ်ဝဲလီၤ. ပမ့ၢ်ဆိကမိၣ်လၢဃဲလၢပဂီၢ်ဒီး ပဒီၣ်တဲာ်အီၤတကုာ်လၢ်ဖိတကုာ်လၢ်ဖိဒ်န့ၣ်န့ၣ် တုၤလၢ တၢ်အိၣ်ကတဲာ်ကတီၤသးလၢပမဲာ်ညါခဲကဲၤဒ်န့ၣ်န့ၣ် ပထူၣ်စုညါမ့ၢ်တတုၤလၢဝၣ်ဘၣ်ခီဒ်န့ၣ်န့ၣ် ပကကဲထီၣ်က့ၤတၢ်ကီလၢပဂီၢ်န့ၣ်န့ၣ် ပကဘၣ်ဆိကမိၣ်စ့ၢ်ကီးန့ၣ်လီၤ. လံာ်တၢ်မၢဖိလံာ်မၤတၢ်အဆၢဒိၣ် 14 အဆၢဖိ 22 န့ၣ်တဲဝဲဒၣ်, ဒီးမၤဂၢၢ်ထီၣ်ကျၢၤထီၣ်အပျဲၢ်အဘီၣ်အသးဒီးသဆၣ်ထီၣ်အခံဒ်သိး အကအိၣ်ဝဲဆိးဝဲလၢအတၢ်နာ်အပူၤ, ဒီးလၢပဘၣ်ဖှီၣ်ဘၣ်နးအါမံၤဒီး ပလဲၤနုာ်ဆူယွၤအဘီအမုၢ်အပူၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ် တနံၤညါအံၤကတဲာ်ကတီၤတ့ၢ်န့ၢ်ပှၤခဲလၢာ်ခဲဆ့လံ. လၢပတၢ်ကီတၢ်ခဲ ပတၢ်နးတၢ်ဖှီၣ် ပဘၣ်ဖှီၣ်ခဲလၢာ်ခဲဆ့အပူၤနာ်က့န့ၣ် အကတၢၢ်န့ၣ်အိၣ်ဒီး ကစၢ်ယွၤ အကလုၢ်ကထါလၢ ပကလဲၤနုာ်ဘၣ်ဝဲဒၣ်ဆူကစၢ်ယွၤအဘီအမုၢ် လၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤအံၤန့ၣ်န့ၣ် ပသုတကွၢ်က့ၤလၢတၢ်လီၢ်ခံတဂ့ၤ, ပသုတကွၢ်က့ၤလၢတၢ်လီၢ်ခံတဂ့ၤ. ဖဲလၢ ပအိၣ်လၢဖိၣ်ဃဲကၠိခါန့ၣ် ပဖိၣ်ဃဲကၠိပပၢ်အဝဲတဲန့ၢ်ပှၤတၢ်ဒိလၢအသကိး, မ့ၢ်ဝဲဒၣ်ပှၤဖျိလီၤလံာ်စီဆှံကၠိဒီးအီၤဒ်သိးသိးလီၤ. မ့ၢ်ဒၣ်တၢ်အိၣ်ဖှိၣ်သးပှၢ်လီၤ. တၢ်အိၣ်မူဒ်န့ၣ်န့ၣ် ဒီတပတီၢ်ညါဒုးအဂ့ၤလီၤ. ဟ့ၣ်လီၤသးလၢကစၢ်ယွၤအတၢ်မၤလီၤ. ဘၣ်ဆၣ်နာ်က့န့ၣ် လၢအကတၢၢ်ဖိန့ၣ်န့ၣ် ကဲထီၣ်က့ၤတၢ်ကီလၢအဂီၢ် အဝဲအတၢ်ဆူးတၢ်ဆါနးလၢအဂီၢ်အဆၢကတီၢ်န့ၣ် အမါန့ၣ်န့ၣ် လဲၤကွၢ်ဝဲဒၣ် လက္ခဏာ တဘီန့ၣ်န့ၣ် တဲဝဲဒၣ်လၢ ဝၤအံၤအဂီၢ်န့ၣ် ပှၤဘၣ်မၤန့ၢ်ဒ်လဲၣ်န့ၣ်န့ၣ် ပှၤဘၣ်မၤန့ၢ်ဝဲဒၣ်လၢ လီၢ်ဘိ ဒ်သိးပှၤကညီအဂီၢ်အပိာ်စၢၤ ဘၣ်ဒုးကၤလီၤဝဲဒၣ်အဝၤ အတၢ်ကူတၢ်ကၤ ဒီးအဝၤအစုမ့ၢ် ဒီးခီၣ်မ့ၢ်ခိၣ်သူ ဒီးဘၣ်ဒွဲၣ်လီၤ တၢ်နၢမူအတၢၣ်ဖိသ့ၣ်တဖၣ် ပနၢတၢၣ်ဖိသ့ၣ်တဖၣ်ဒီးနဘၣ်ပျၢ်လီၤဝဲဒၣ်လၢ ပီၣ်လဲၣ်ပူၤလီၤ. ဒီးအမါမၤန့ၢ်ဝဲဒၣ် ဒီးတၢ်ခဲလၢာ်ခဲဆ့န့ၣ်န့ၣ် ပမ့ၢ်တဲလၢအကတၢၢ်န့ၣ်န့ၣ် အဝဲစံးကွံာ်သး ဒီးပၢ်တဲဝဲဒၣ်လၢ အတၢ်လဲၤဒ်န့ၣ်န့ၣ် ဘူးကတၢၢ်လံ, ဘၣ်ဆၣ်သနာ်က့န့ၣ် အကတၢၢ်န့ၣ်န့ၣ် ခီဖျိလၢ အဆုံးသတ်မလာဘူး အဝဲတဲဒၣ် ပတၢ်အိၣ်မူဘၣ်ဘျီခီၣ်န့ၣ်န့ၣ် ပယိးဘၣ်တ့ၢ်လံ, ပလဲၤဘၣ်တ့ၢ်လံ, ဘၣ်ဘျီခီၣ်န့ၣ်န့ၣ် လၢဘူးအကတၢၢ်ဖိန့ၣ်န့ၣ် ပတၢ်ကတၢၢ်ခါအံၤန့ၣ်န့ၣ် တဃံတလၤန့ၢ်ပှၤဘၣ်ဒီး ကဲထီၣ်က့ၤတၢ်ကီတၢ်ခဲလၢပဂီၢ်စ့ၢ်ကီးန့ၣ်လီၤ. လံာ်ရိမ့ၤအဆၢဒိၣ် 5 အဆၢဖိ 3 ဒီး 5 န့ၣ်တဲဝဲဒၣ်, ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢတၢ်နးတၢ်ဖှီၣ်အပူၤစ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢတၢ်နးတၢ်ဖှီၣ်မၤအိၣ်ထီၣ်တၢ်ဝံသးစူၤ, ဒီးတၢ်ဝံသးစူၤန့ၣ် မၤအိၣ်ထီၣ်တၢ်မၤကွၢ်အတၢ်အုၣ်သး, ဒီးတၢ်မၤကွၢ်အတၢ်အုၣ်သးန့ၣ် ဒုးအိၣ်ထီၣ်တၢ်မုၢ်လၢ်လီၤ. ဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီၤလၢပှၤန့ၣ် ဂၢ်လီၤယွၤအတၢ်အဲၣ်တၢ်ကွံလၢပသးပူၤန့ၣ်လီၤ. တနံၤညါအံၤ တၢ်မၤကွၢ်မ့ၢ်တအိၣ်န့ၣ် တၢ်အုၣ်သးတအိၣ်ဘၣ်. တုၤတၢ်အုၣ်သးမ့ၢ်တအိၣ်န့ၣ် တၢ်မုၢ်လၢ်ဒုး လၢပဂီၢ်တအိၣ်စ့ၢ်ကီးဘၣ်. ပတၢ်အိၣ်မူခဲလၢာ်ခဲဆ့လၢပအိၣ်မူဘၣ်တနံၤဂီၢ်တနံၤဂီၢ်န့ၣ် ပမ့ၢ်ဒၣ်ယွၤအပှၤအုၣ်သးသ့ၣ်တဖၣ်အဃိသတးဒီး ဒ်ပတၢ်အုၣ်သးကအိၣ်အဂီၢ်ဒ်န့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်ပှၤကျဲ ခီဖျိလၢပတၢ်အုၣ်သးအဃိသတးဒီးန့ၣ် ယွၤအလၤကပီၤကအိၣ်ဖျါထီၣ်, ပှၤကထံၣ်အါထီၣ်ဘၣ်ခရံာ်, အဝဲန့ၣ်န့ၣ်မ့ၢ်ဝဲဒၣ်ကစၢ်ယွၤအတၢ်တိာ်လၢ ပဝဲလၢအမ့ၢ်အဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးအကတၢၢ်တမံၤ လၢခရံာ်ဒိးတၢ်လၢပဂီၢ်ခီဖျိပတၢ်ဒဲးဘးန့ၣ်လီၤ. ခရံာ်ဒိးတၢ်လၢပဂီၢ်ခီဖျိပတၢ်ဒဲးဘးန့ၣ်လီၤ. တနံၤညါအံၤ ခီဖျိလၢပတၢ်ဒဲးဘးအံၤ ပကဘၣ်တူၢ်လီၤ. တမ့ၢ်လၢအဝဲကဘၣ်တူၢ်ဘၣ်. ဘၣ်ဆၣ်သနာ်က့န့ၣ်န့ၣ် လၢပတၢ်ဒဲးဘးပကတူၢ်ဘၣ်ဝဲအံၤန့ၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒိးတၢ်လၢပဝဲကိးဒံနီၢ်ဂၤဒဲးအဂီၢ်ခဲလၢာ်လီၤ. လံာ်လူၤကၣ်အဆၢဒိၣ် 19 အဆၢဖိ 10 န့ၣ် အဂ့ၢ်ဒ်အံၤ, ပှၤကညီဖိခွါအံၤဟဲလီၤဝဲဒ်သိး အကဃုန့ၢ်ဒီးအုၣ်က့ၤခီၣ်က့ၤ ပှၤလၢအဟါမၢ်တဖၣ်လီၤ. တနံၤညါအံၤ ပဟါမၢ်တ့ၢ်လံလၢတၢ်ဒဲးဘး ဒီးပကစၢ်သးဘိယ့ၣ်ၡူးခရံာ် ဟဲက့ၤအုၣ်က့ၤခီၣ်က့ၤပှၤ, ဟဲက့ၤဃုန့ၢ်ပှၤလၢတၢ်ဒဲးဘးအပူၤလီၤ. လံာ်ဝံယၡါယၤအဆၢဒိၣ် 53 အဆၢဖိ 6 န့ၣ်, ပဝဲဒၣ်အံၤ ဒ်သိအသိးန့ၣ်, ဒ်သိအသိးန့ၣ် ပဟးဖျိးကျဲခဲလၢာ်လံ. ပလဲၤကပၤကပၤ တဂၤလၢအကျဲဒၣ်ဝဲ, တဂၤလၢအကျဲဒၣ်ဝဲစုာ်စုာ်လီၤ. ဒီးယွၤပာ်ပတၢ်အၢတၢ်သီခဲလၢာ်လၢအလိၤလီၤ. တနံၤညါအံၤန့ၣ်န့ၣ် ပဆၢထၢၣ်ဘၣ်လၢကစၢ်ယွၤအမဲာ်ညါ, ပကတိၤဘၣ်တၢ်လၢကစၢ်ယွၤ ဘူးဘူးတံၢ်တံၢ်, ပဃ့ဘၣ်တၢ်လၢကစၢ်ယွၤအအိၣ် ဖဲဒၣ်လၢပသးလီ, ဖဲပမိၢ်ဃ့သးအဆၢကတီၢ်န့ၣ်န့ၣ်, မ့ၢ်ဒၣ်လၢပကစၢ်သးဘိယ့ၣ်ၡူးခရံာ် ဒိးက့ၤပတၢ်ဒဲးဘးခဲလၢာ်လၢပဂီၢ်, တၢ်ဒဲးဘးလၢ အကဲထီၣ်တၢ်အဒူၣ်အဆၢလၢယွၤဒီးပဝဲသ့ၣ်တဖၣ်အဘၢၣ်စၢၤန့ၣ်န့ၣ်, ပကစၢ်သးဘိယ့ၣ်ၡူးခရံာ် ဟံးထီၣ်ဝဲဒၣ်ခဲလၢာ်ခဲဆ့ လၢလၢပှဲၤပှဲၤအဃိန့ၣ်လီၤ. ဒ်န့ၣ်အသိးဖဲလၢလံာ်ဝံယၡါယၤအဆၢဒိၣ် 53 အဆၢဖိ 5 စ့ၢ်ကီးပာ်ဖျါဝဲဒၣ်, ဒီးဘၣ်တၢ်စဲးဖျိအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိလီၤ. တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ်အိၣ်ဝဲလၢအလိၤ, ဒီးပဘျါက့ၤလၢအဘၣ်တၢ်တီၢ်အဃိလီၤ. ပကစၢ်သးဘိယ့ၣ်ၡူးခရံာ်ဒိးတၢ်လၢပဂီၢ်ခီဖျိလၢပတၢ်ဒဲးဘးအံၤန့ၣ်န့ၣ် တမ့ၢ်ထဲလၢ ပနီၢ်သးလၢ အဘၣ်ဝဲဒၣ်လၢတၢ်ဒဲးဘးဒီးကလီၤဘၣ်ဆူတၢ်သံအထူအယိာ်အဂီၢ်ဘၣ်. မ့မ့ၢ်တခီလၢပနီၢ်ခိလၢတၢ်ဆူးတၢ်ဆါ, လၢတၢ်ဒဲးဘးအဃိန့ၣ်န့ၣ် ပှၤကညီန့ၣ် ကဘၣ်ဆါဒီးကဘၣ်သံလီၤ. ဘၣ်ဆၣ်သနာ်က့န့ၣ် လၢတၢ်ဆါအဖီခိၣ် ဒ်သိးဒီးပသုတအိၣ်ဒီးတၢ်ဟးမုၢ်ဟးဂီၤဒံးဘၣ် ဖဲလၢကစၢ်ယွၤအိၣ်ဒီးအခွဲးန့ၣ်န့ၣ် တနံၤညါအံၤ ပကစၢ်သးဘိယ့ၣ်ၡူးခရံာ်မၤတ့ၢ်လံပှၤခဲလၢာ်ခဲဆ့န့ၣ်လီၤ. အဃိန့ၣ်ဒီး ပဝဲသ့ၣ်တဖၣ်အံၤ ပမ့ၢ်ပှၤသ့ၣ်တဖၣ်လၢဒိးန့ၢ်ဘၣ်တၢ်ဘျုးဒိၣ် ခီဖျိလၢပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ်လီၤ. လံာ် 1 ကရံၣ်သူး အဆၢဒိၣ် 15 အဆၢဖိ 3 န့ၣ်န့ၣ်, ယဟ့ၣ်လီၤသုလၢ တၢ်အဆိတဖၣ်အကျါ, တၢ်လၢယဒိးန့ၢ်စ့ၢ်ကီးယဲ, လၢခရံာ်ဒိးသံအသးလၢပတၢ်ဒဲးဘးအဃိ, ဒ်တၢ်ကွဲးအသးအသိးလီၤ. ပကစၢ်သးဘိယ့ၣ်ၡူးခရံာ် ဒိးတၢ်လၢပဂီၢ် လၢပတၢ်ဒဲးဘးလီၤ. အဃိန့ၣ်ဒီးတနံၤညါအံၤလၢတၢ်ဂ့ၢ်ဖိသၢဘီ ဒ်တၢ်ဂ့ၢ်အခိၣ်တီတဲဘၣ်ပှၤ, ခရံာ်ဆၢထၢၣ်လၢကဒိးတၢ်လၢပဂီၢ်အသိး, ကစၢ်ခရံာ် အဝဲနီၢ်ကစၢ်ဒၣ်ဝဲ ဒိးတၢ်လၢပဂီၢ်ခီဖျိလၢသ့ၣ်ဖျၢၣ်ထူၣ်လိၤ, ဒိးတၢ်လၢပဂီၢ်ခီဖျိလၢ ပာ်လီၤတဲာ်န့ၢ်ပှၤဒိဂ့ၤတဲာ်ဘၣ်, ဒိးတၢ်လၢပဂီၢ်ခီဖျိလၢပတၢ်ဒဲးဘးသ့ၣ်တဖၣ်လီၤ. တနံၤညါအံၤ ပကစၢ်သးဘိယ့ၣ်ၡူးခရံာ် မၤတ့ၢ်လံပှၤခဲလၢာ်ခဲဆ့လံ, တမ့ၢ်လၢပဂ့ၤအဃိဘၣ်, မ့ၢ်ဒၣ်လၢအဝဲဂ့ၤလၢပဖီခိၣ်လီၤ. တမ့ၢ်လၢပအဲၣ်အီၤအဃိသတးဘၣ်, မ့မ့ၢ်တခီလၢအဝဲအဲၣ်ပှၤအဃိလီၤ. ပမ့ၢ်ကွၢ်က့ၤ လၢကစၢ်ခရံာ်အတၢ်ကွၢ်ဆၢၣ်မဲာ်ဝဲဒၣ် လၢသ့ၣ်ဖျၢၣ်ထူၣ်လိၤ တၢ်အိၣ်သးအက့ၢ်အဂီၤခဲလၢာ်ခဲဆ့န့ၣ် မ့ၢ်ဒၣ်လၢပဝဲသ့ၣ်တဖၣ်ပကကွၢ်ဆၢၣ်မဲာ်ဘၣ်လီၤ. ပမ့ၢ်ကွၢ်စးထီၣ်လၢအခိၣ် ဘၣ်တၢ်ဒုးကၢၢ်ထီၣ်အီၤလၢအမ့ၢ်ဝဲဒၣ် ခိၣ်သလုးတၤစရူၣ် ပဝဲလၢပအိၣ်ဒီး လၢပခိၣ်နူာ်ပူၤန့ၣ် ထဲဒၣ်တၢ်ကူၣ်အၢကၠီၣ်သီ တၢ်ဆိကမိၣ်အၢသီသ့ၣ်တဖၣ်လၢပကဘၣ်ဖျီၣ်က့ၤ ခိၣ်သလုးတၤစရူၣ်အလီၢ်န့ၣ် ပကစၢ်သးဘိယ့ၣ်ၡူးခရံာ် ဖျီၣ်လီၤက့ၤန့ၢ်ဝဲဒၣ်လၢပဂီၢ် ပစုလၢပအဲၣ်ဒိးဟ့ၣ်ကၣ်တၢ်ထဲလၢအတဘၣ်ယွၤအသးသ့ၣ်တဖၣ်အံၤန့ၣ်န့ၣ် ပစုတဘၣ်တၢ်တီၢ်ဘၣ်, ပကစၢ်သးဘိယ့ၣ်ၡူးခရံာ်အစုဘၣ်တၢ်တီၢ် ဒီး ပခီၣ်လၢပထွဲဒၣ်ထဲတၢ်ဘၣ်ပသးအံၤန့ၣ်န့ၣ် ပခီၣ်တဘၣ်တၢ်တီၢ်ဘၣ်, ပကစၢ်သးဘိယ့ၣ်ၡူးခရံာ်အခီၣ်ဘၣ်တၢ်တီၢ်လၢပဂီၢ်လီၤ. သးလၢအိၣ်ဒီးအကံၢ်အကု သးလၢအဆိကမိၣ်တၢ် သးလၢအကူၣ်ထီၣ်ဖးလီၤတၢ်လၢအတဘၣ် သးအတဂ့ၤတဝါသ့ၣ်တဖၣ်အံၤန့ၣ်န့ၣ် ပတဘၣ်တၢ်ဆဲးဖျိဘၣ်. မ့မ့ၢ်တခီ ပကစၢ်သးဘိယ့ၣ်ၡူးခရံာ်အသးဘၣ်တၢ်ဆဲးဖျိလၢပဂီၢ်လီၤ. ဖံးညၣ်အိၣ်ဒီးတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အံၤန့ၣ်န့ၣ် တဘၣ်တၢ်တီၢ်လီၤကလဲပှၤဘၣ်. ပကစၢ်သးဘိယ့ၣ်ၡူးခရံာ် ဘၣ်တၢ်တီၢ်လီၤကလဲန့ၣ်လၢပဂီၢ်လီၤ. အဃိဒီး လၢဟါဒီးဆၢကတီၢ်နၣ်ရံၣ်အံၤ ဒ်ပကစၢ်သးဘိယ့ၣ်ၡူးခရံာ် ကွၢ်ဃီၤတၢ်ဆူယရူၤၡလ့ၣ် လၢကလဲၤဒိတၢ်လၢပဂီၢ်သပှၢ်ပှၢ်အသိး, တနံၤညါအံၤ ပကကွၢ်ဃီၤဝဲဒၣ်ဆူပကစၢ်သးဘိ ယ့ၣ်ၡူးခရံာ်အသ့ၣ်ဖျဲၣ်ထူၣ်အလိၤသပှၢ်ပှၢ်, ဒ်လၢအဒိတၢ်လၢပဂီၢ်ဝံၤလံအသိး, ပကက့ၤဟ့ၣ်ဆၢက့ၤအီၤတၢ်, ပကကွၢ်ဃီၤဆူအမဲာ်သပှၢ်ပှၢ်ဒ်ကစၢ်ယွၤ ဟ့ၣ်ဒံးပှၤတၢ်လၢ်အသိးန့ၣ် မ့ၢ်ဟါဒီးဆၢကတီၢ်နၣ်ရံၣ်အံၤ တၢ်ဟ့ၣ်ဂံၢ်ဘါတစဲးတက့ၢ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢပပုၢ်ဒ့မုၣ် Catherine ထူအခါန့ၣ် ကိးဃုာ်ဒီးတၢ်ထၢဖှိၣ်န့ၣ်လီၤ. ဒီးအဆိပှၤလၢကလုၢ်ထီၣ်ဆိန့ၢ်ပှၤတၢ်မၤဘူၣ်လၢပညါနီၣ်ပျဲၢ်ဖီန့ၣ်လီၤ. ဘျုးထီၣ်က့ၤတၢ်မၤဘူၣ်, အိၣ်လၢမူခိၣ်တၢ်ဒိၣ်တၢ်ထီကတၢၢ် ပပၢ်ကစၢ်ယွၤဧၢ, ပစံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ဒီးတနံၤညါအတီၢ်ပူၤ ကစၢ်ပၢဆှၢကဟုကယာ် ပဝဲခူဖိဝဲၢ်ဖိသ့ၣ်တဖၣ် တဂၤလၢအလီၤဒၣ်ဝဲသနၢၣ်စုာ်စုာ် လၢတၢ်ဖံးတၢ်မၤတၢ်လဲၤတၢ်ချၢအပူၤန့ၣ်လီၤ. ကစၢ်ယွၤဧၢ, နအိၣ်ဒီးပှၤအဃိတၢ်ဘျုးဒိၣ်မးန့ၣ်လီၤ. မုၢ်ဆါဟါ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ ပှၤလၢနဖိနလံၤ နပျဲၢ်နဘီၣ်သ့ၣ်တဖၣ် ဟဲဘူၣ်ထီၣ်ဘါထီၣ်ဘၣ်ကစၢ်န့ၣ်လီၤ. တဟဲကျီစ့ၢ်ကီးဘၣ်, ဟဲစိာ်စ့ၢ်ကီးဒိၣ်မးပဖိသ့ၣ်တဖၣ်လီၤ. ဒိၣ်မးဘၣ်ဖိအံၤ မၤကဆှီဒီးသူၣ်လၢ်ဘၣ်အီၤလၢဘၣ်မူတၢ်ဒုးထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤစုဖိလၢတ့ၢ်နတၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်န့ၣ်ကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပတၢ်မၤဘူၣ်, ဆိၣ်ဂ့ၤပနီၢ်ခိနီၢ်သး, ပျၢ်ပတၢ်ဂံၢ်စၢ်ဘါစၢ်လၢအိၣ်ဒီးပှၤခဲလၢာ် တူၢ်လိာ်ဘၣ်ပတၢ်ဃ့န့ၣ်တက့ၢ်. ပဃ့တၢ်ခဲလၢာ်လၢနဖိခွါခရံာ်စၢ်မံၤလီၤပၢ်ယွၤလၢမူခိၣ်, အၤမ့ၣ်. နှလုံးသား တစ်ချက်ခုန်တိုင်း အသက်ဆက် ရှုပ်ရှုပ်တိုင်း ကျွန်ုပ်ရဲ့ ဖြစ်တည်ခြင်း ကိုယ်တော်ကြောင့်ပါ။ အဆုံးမဲ့ချစ်တွေနဲ့ ကျွန်ုပ်အားချစ်နေသူ ဖြောင့်မတ်သောနေရာ ကျွန်ုပ်ကို တည်စေသူ သေခြင်းရဲ့တံခါးတွေကို ချိုးဖျက်ကာ အောင်တော်သူ ကျွန်ုပ်ရဲ့ဘဝကို သစ်ချင်သန်စေ သန့်ရှင်းသောသွေးတော်နဲ့ ကျွန်ုပ်အသက်ကို သူရွေးယူ ခင်ရဲ့ချစ်နဲ့ ထပ်တူညီစေ။ သခင်ရဲ့ချစ်က ခန်းတဲ့စံရည်တွေ အေးသလို၊ သခင်ရဲ့ချစ်က ကျွန်ုပ်ကို နွေးထွေးစေတာ။ ကျွန်ုပ်ရဲ့ပြစ်ဒဏ် သခင်ရဲ့မေတ္တာ လွန်ကြီးမား။ ကျွန်ုပ်ချစ်တွေထက် သခင်ရဲ့ချစ်က ပိုတာ ချစ်လို့နေတာ။ နှလုံးသားတစ်ချက်ခုန်တိုင်း အသက်ချက် ရှေးရှုတိုင်း ကျွန်ုပ်ရဲ့ဖြစ်တည်ခြင်း ကိုယ်တော်ကြောင့်ပါ။ အဆုံးမဲ့ချစ်တွေနဲ့ ကျွန်ုပ်အားချစ်နေသူ ဖြောင့်မတ်သောနေရာ ကျွန်ုပ်ကိုတည်စေသူ။ သေခြင်းရဲ့တံခါးတွေကို ချိုးဖျက်ကအောင်တော်သူ ကျွန်ုပ်ရဲ့ဘဝကို အသက်ရှင်သန်စေ။ သန့်ရှင်းသောသွေးတော်နဲ့ ကျွန်ုပ်အသက်ကို သူရွေးယူ သခင်ရဲ့ချစ်နဲ့ ထပ်တူညီစေ။ သခင်ရဲ့ချစ်က ခန်းတဲ့စံရည်တွေ အေးသလို၊ သခင်ရဲ့ချစ်က ကျွန်ုပ်ကို နွေးထွေးစေတာ။ ကျွန်ုပ်ရဲ့ပြစ်ဒဏ် သခင်ရဲ့မေတ္တာ လွန်ကြီးမား။ ကျွန်ုပ်ချစ်တွေထက် သခင်ရဲ့ချစ်က ပိုပြီး ချစ်လို့နေတာ။ သခင်ရဲ့မေတ္တာ ပျားရည်ထက် ချိုမြိန်လွန်းတာ။ သခင်ရဲ့မေတ္တာ နှုတ်ဖြူမှုဆိုမမြည်ဘူး။ သခင်ရဲ့ချစ်က နေ့တိုင်းရှင်သန်လွန်းနေ။ သခင်ရဲ့ချစ်က ကျွန်ုပ်ရဲ့တည်ဖွဲ့ရာကြောင့် ကျွန်ုပ်သီချင်းဆိုရာ သခင်ရဲ့ချစ်က ပိုပြီး ချစ်လို့နေတာ။ တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤလၢခံကတၢၢ်တချုးလၢပလဲၤလၢတၢ်ထုကဖၣ်အဆၢကတီၢ်ဒီး ပအိၣ်ဃုာ်ဒီးတၢ်ဘူၣ်ဘါသ့ၣ်ညါ လၢခဲမုၢ်ဆ့ၣ်ဟါခီလီၤဒ်မ့ၢ်ဝဲဒၣ်လၢတၢ်ဘူၣ်တၢ်ဘါအသိး ပှၤလၢကဟံးန့ၢ်ပှၤ တၢ်ရဲၣ်တၢ်ကျဲၤလၢခဲမုၢ်ဆ့ၣ်န့ၣ် ကမ့ၢ်ဝဲဒၣ်ပကိးအဲၣ်ဆၣ်ဒီးသရၣ်မုၣ်လ့လ့ၣ် ဟံၣ်ဖိဃီဖိသ့ၣ်ကပာ်ဖှိၣ်ဒီးဟံးန့ၢ်သကိးဝဲန့ၣ်လီၤ. ဒီးတချုးလၢပလဲၤလၢတၢ်ထုကဖၣ်အဆၢကတီၢ်ဒီး ပသးအိၣ်စံးဘျုးဘၣ်က့ၤကစၢ်ယွၤဒ်ပဃ့တ့ၢ်အီၤအသိး အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, ဒီးပဝဲဟံၣ်ဖိဃီဖိခံဒူၣ် ပန့ၢ်ဘၣ်တၢ်ခွဲးတၢ်ယာ်လၢပကဟံးန့ၢ်တၢ်ရဲၣ်လီၤကျဲၤလီၤအသိး, ဒီးပစံးဘျုးဘၣ်စ့ၢ်ကီးပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါမ့ၢ်ဂ့ၤ, ဒီးပပုၢ်ဒ့မုၣ်လၢသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, ဒီးပမိၢ်ဒီးအညါနီၢ်ကစၢ်ဒၣ်ဝဲလၢအိးထီၣ်န့ၢ်ပှၤတၢ်ဘါမ့ၢ်ဂ့ၤ, လူၤထီၣ်န့ၢ်ပှၤတၢ်မၤဘူၣ်မ့ၢ်ဂ့ၤ, ဒီးခီလၢပသရၣ်မုၣ်လၢကဃ့ဘါထုကဖၣ်န့ၢ်ပှၤတၢ်လၢလၢပှဲၤပှဲၤမ့ၢ်ဂ့ၤ, ပစံးဘျုးဘၣ်တဂၤဒီးကိးဒံနီၢ်ဂၤဒဲး, ဒီးပစံးဘျုးဘၣ်စ့ၢ်ကီးပုၢ်ဒ့မုၣ်လၢဒ့န့ၢ်ပှၤတၢ်လၢတဟါအံၤမ့ၢ်ဂ့ၤ, ဒီးကွၢ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပစံးဘျုးဘၣ်သုတဂၤဒီးကိးဒံနီၢ်ဂၤဒဲးန့ၣ်လီၤ. ဒီးဒိၣ်အါစ့ၢ်ကီး ပစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ်လၢတၢ်လုၢ်ဟံၣ်တတီၤမ့ၢ်ဂ့ၤ, လၢတၢ်လီၢ်ကီတီၤဒဲးလၢသုမၤချုးမၤဒၣ်သုသးဒီးသု ဘူၣ်ထီၣ်ဘါထီၣ်ယွၤအသိးန့ၣ် ယွၤတၢ်ဆိၣ်ဂ့ၤ ထူဝဲတီဝဲလၢလီၤဘၣ်လၢသုလိၤလီၤ. ကလီၤဘၣ်လၢသုလိၤခါဆူညါ မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးခဲအံၤလၢခံကတၢၢ်ဒီး ပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်ထဲတဆၢမ့ၢ်ဝံၤဒီး ပသရၣ်မုၣ်စီဆှံသ့နီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီးပကဆီၣ်ထွဲက့ၤလၢဒိကနၣ်စၢ်အလီၢ်ခံဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟံးန့ၢ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဆုတောင်းဆက်ကပ်ကြပါစို့။ မြင့်မြတ်စွာလင်တော်မူ သားသမီးယောက်စီတိုင်းကို တစ်ဖက်သတ်မေတ္တာနဲ့ချစ်တော်မူသော ဖခင်ဘုရားသခင် ကိုယ်တော်ကျေးဇူးတင်တယ်။ ဒီတစ်နေ့တာလုံး သားသမီးတို့ကို ကောင်းမွန်စွာ လမ်းပြပို့ဆောင်ပေးသည့်အတွက်လည်း ကိုယ်တော့်ကိုကျေးဇူးတင်တယ် ကိုယ်တော်။ ဒီကနေ့ သားသမီးတို့ အိမ်ထောင်နှစ်စုကနေ လာရောက်ပြီးတော့မှ 27 ရက်နေ့ထိတိုင်အောင် ကိုယ်တော်ရှင် ရက် 40 ဝတ်ပြုခြင်း ကိုးကွယ်ခြင်းဝတ်ကို ကိုယ်တော်ရှင် ပို့ဆောင်ပေးသည့်အတွက်လည်း ကိုယ်တော့်ကိုကျေးဇူးတင်တယ်။ ဆက်လက်ပြီးတော့ သားသမီးတို့ တစ်ယောက်စီတိုင်းရဲ့ အသက်တာမှာလည်းပဲ ကိုယ်တော်ရှင်နဲ့အတူ ဒီထက်သာ၍ နီး၍ ကိုယ်တော်ရှင်နဲ့အတူ ဝတ်ပြုကိုးကွယ်နိုင်ရတဲ့ အခွင့်ကိုလည်း ကိုယ်တော်ရှင် ပေးသနားတော်မူ။ ရှေးဦးစွာ သမီးဆက်ကပ်ဆုတောင်းလိုသည်မှာ အသင်းတော်အတွက် သတိရဆုတောင်းပေးလိုပါ၏။ ဆော့တည်သော အသင်းတော်ပေါ်မှာလည်း ကိုယ်တော်ရှင် ကောင်းကြီးပေးပါ။ ဒီထက်သာမက သာ၍ တိုးတက်နိုင်ရတဲ့ အခွင့်ကိုလည်း ကိုယ်တော်ရှင် ပေးပါ။ သားသမီးတို့ ဒီအသင်းတော်ကြီးမှာ သားသမီးတို့ကို အုပ်ချုပ်ကွပ်ကဲလျက်ရှိသော ဖသင်းအုပ်ဆရာပေါ်မှာလည်း ကိုယ်တော်ရှင် ကောင်းကြီးပေးပါ။ ဆရာတော်တို့ အိမ်ထောင်မိသားစုလည်း ကိုယ်တော်ရှင် ကောင်းကြီးပေးပြီး ကျန်းမာခြင်းခွန်အားနဲ့ ကိုယ်တော်ရှင် ပတ်ရစ်ပေးသနားတော်မူပါ။ ဆရာရဲ့ သွားခြင်းလာခြင်း တစ်ခုစီတိုင်းမှာလည်း ကိုယ်တော်ရှင် ကွယ်ကာပေးပြီး ဆရာရဲ့ လုပ်ဆောင်ချက် တစ်ခုစီတိုင်းပေါ်မှာလည်း ကိုယ်တော်ရှင် ကောင်းကြီးပေးပါ။ ဆရာတို့ အိမ်ထောင်မိသားစု အသီးသီးပေါ်မှာလည်းပဲ ကိုယ်တော်ရှင် ကောင်းကြီးပေးပြီး သားသမီးနှစ်ဦးပေါ်မှာလည်း ကိုယ်တော်ရှင် ကောင်းကြီးပေးပါ။ အသက်တာမှာလည်းပဲ ကိုယ်တော်ရှင် ကြီးလာတဲ့အခါ လူရှေ့ဘုရားရှေ့ အများသူငါရှေ့မှာ မျက်နှာရပြီး ဘုန်းပွင့်တဲ့ သားသမီးများ ဖြစ်စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းကြီးပေးသနားတော်မူပါ။ ဆက်၍ ဆုတောင်းလိုသည်မှာ ဒီအသင်းတော်မှာ အတူတကွ ပါဝင်လုပ်ဆောင်လျက်ရှိသော ကဏ္ဍအသီးသီးတိုင်းက ဆရာဆရာမများအတွက်လည်း သတိရဆုတောင်းပေးလိုပါ၏။ ဆရာဆရာမ မူကြိုကဏ္ဍမှာသော်လည်းကောင်း၊ လူငယ်ကဏ္ဍမှာသော်လည်းကောင်း၊ အမျိုးသမီးကဏ္ဍမှာသော်လည်းကောင်း၊ အမျိုးသားကဏ္ဍမှာသော်လည်းကောင်း ပါဝင်ဆက်ကပ် အသုံးတော်ခံလျက်ရှိသော ကိုယ်တော်ရှင်ချစ်တဲ့ သားသမီး တစ်ယောက်စီတိုင်းရဲ့ အသက်တာအသီးသီးပေါ်မှာလည်း ကိုယ်တော်ရှင် ကောင်းကြီးပေးပါ။ သူတို့ရဲ့ လုပ်ဆောင်ချက် တစ်ခုစီတိုင်းပေါ်မှာလည်း ကိုယ်တော်ရှင် ကောင်းကြီးပေးပါ။ သူတို့နဲ့အတူ ပါရှိပေးပါ။ ဒီထက်သာမကဘဲနဲ့ ရှေ့ဆက်မယ့် ကဏ္ဍတိုင်း ကဏ္ဍတိုင်း ဒီထက်တိုးတက်နိုင်ရတဲ့ အခွင့်၊ ဒီထက်သာ၍ ဘုန်းတော်ထင်ရှားနိုင်ဖို့ရန်အတွက် ကိုယ်တော်ရှင် မစ၍ လမ်းပြပေးပါ။ အသိဉာဏ်ပညာကို ပေးပါ။ ခွန်အားကို ပေးပါ။ ကိုယ်တော်ရှင် သူတို့ တစ်ယောက်စီတိုင်းရဲ့ အသက်တာကိုလည်း ကိုယ်တော်ရှင် ဆုတောင်းမယ်။ သူတို့နဲ့ သက်ဆိုင်လျက်ရှိသော ညီအစ်ကိုမောင်နှမ မိဘဆွေမျိုး တစ်ယောက်ချင်းစီတိုင်း အသီးသီးအတွက်လည်း သတိရဆုတောင်းပေးလိုပါ၏။ သူတို့ တစ်ယောက်စီတိုင်းပေါ်မှာလည်း ကိုယ်တော်ရှင် ကောင်းကြီးပေးပြီး ကိုယ်တော်ရှင်နဲ့အတူ ဒီထက်မကသာ၍ လုပ်ဆောင်နိုင်တဲ့ သူအသီးသီးဖြစ်စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းချီးပေးပါ။ ဒီစောသီတောအသင်းတော်မှာ လာရောက်ဝတ်ပြုလျက်ရှိသော ကိုယ်တော်ရှင်ချစ်တဲ့ သားသမီးအယောက်စီတိုင်းရဲ့ အသက်တာကိုလည်း ကိုယ်တော်ရှင် ကောင်းချီးပေးပါ။ ကျန်းမာခြင်းခွန်အားနဲ့ ကိုယ်တော်ရှင်ပေးပါ။ ဒီအပတ်မှာ လာရောက်ဝတ်ပြုတဲ့အခါမှာလည်း ကိုယ်တော်ရှင် သူတို့နဲ့ ထပ်တူထပ်မျှ ကောင်းချီးပေးပြီး သူတို့ရဲ့ သွားခြင်းလာခြင်း တစ်ခုစီတိုင်းမှာလည်း ကိုယ်တော်ရှင် ကွယ်ကာဆောင်မ လမ်းပြပေးသနားတော်မူ။ စောသီတောတပည့်တော်စု ကိုယ်တော်ရှင် သူတို့ရဲ့အသက်တာ သူတို့အိမ်ထောင်မိသားစု အသီးသီးတိုင်းအပေါ်မှာလည်း သမီးဆုတောင်းပေးလိုပါ၏။ သူတို့လုပ်ကိုင်လျက်ရှိသော လုပ်ငန်းဆောင်တာအသီးသီး အဆင်ပြေချောမွေ့စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းချီးပေးပါ။ ဒီထက်သာမက သူတို့သည်လည်းပဲ ဒီမိခင်စောသီတောအသင်းတော်ပေါ်မှာ သာ၍ တိုး၍ ဒီထက်သာမက ပါဝင်လုပ်ဆောင်နိုင်ရတဲ့အခွင့်ကိုလည်း ကိုယ်တော်ရှင် ပေးသနားတော်မူ။ ဒီစောသီတောအသင်းတော်မှာ လာရောက်၍ တည်းခိုလျက်ရှိသော စစ်ဘေးရှောင်နေရလျက်ရှိသော ကိုယ်တော်ရှင်ချစ်တဲ့ သားသမီးများစွာရှိပါ၏။ ဤသားသမီးယောက်စီတိုင်းရဲ့ အသက်တာမှာလည်း ကိုယ်တော်ရှင် ခွန်အားပေးပါ။ ကျန်းမာခြင်းခွန်အားနဲ့လည်း ကိုယ်တော်ရှင် ပတ်ရစ်ပေးသနားတော်မူ။ သိမ်ငယ်သောစိတ်ကို မပေးဘဲနဲ့ ကိုယ်တော်ရှင် သူတို့မှာ ပျော်ရွှင်ဝမ်းမြောက်သောစိတ် ကိုယ်တော်ရှင် ပေးသနားတော်မူ။ သူတို့စားသောက်ဖို့ရန်အတွက် အဖက်ဖက်အလမ်းလမ်းမှ ကူညီပံ့ပိုးလျက်ရှိသော အလှူရှင်အသီးသီးပေါ်မှာလည်း ကိုယ်တော်ရှင် ကောင်းချီးပေးပါ။ သူတို့ဤကဲ့သို့ သူတို့ပေးဝေဆက်ကပ်လှူဒါန်းခြင်းအားဖြင့် သူတို့ရဲ့အသက်တာမှာ လျော့နည်းကုန်ခန်းသွားခြင်းမရှိဘဲနဲ့ ကိုယ်တော်ရှင်ထံမှလာသော ကောင်းချီးမင်္ဂလာများနဲ့ ပြည့်လျှံလုံလောက်တဲ့ အိမ်ထောင်မိသားစုအသီးသီး ပေးကပ်လှူဒါန်းလျက်ရှိသော လက်အသီးသီးပေါ်မှာလည်း ကိုယ်တော်ရှင် ကောင်းချီးသွန်းလောင်းပေးသနားတော်မူ။ ဤကဲ့သို့ စစ်ပြေးနေရလျက်ရှိသော ကိုယ်တော်ရှင်ချစ်တဲ့ သားသမီးများရဲ့ အသက်တာမှာလည်း မိမိရဲ့အသက်တာမှာ တစ်နေ့ ယောဘကဲ့သို့ နှစ်ဆသော ကောင်းချီးမင်္ဂလာများကို ပြန်လည်ခံစားနိုင်စေဖို့ အလို့ငှာ ကိုယ်တော်ရှင် မစ၍ ကောင်းချီးပေးပါ။ သူတို့ပျက်စီးသွားတဲ့ အိုးအိမ်များအပေါ်မှာ ကိုယ်တော်ရှင် တစ်နေ့ ယောဘကဲ့သို့ နှစ်ဆသော ကောင်းချီးမင်္ဂလာ ကိုယ်တော်ရှင် ပြန်လည်သွန်းလောင်းပေးသနားတော်မူ။ သူတို့ရဲ့ အသက်တာမှာလည်းပဲ ပျော်ရွှင်ခြင်း ဝမ်းမြောက်ခြင်း ငြိမ်သက်ခြင်းနဲ့ ပြည့်စုံတဲ့ အသက်တာအသီးသီး ဖြစ်စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းချီးပေးသနားတော်မူ။ နိုင်ငံရပ်ခြားမှာ ရှိလျက်ရှိသော ကိုယ်တော်ရှင်ချစ်တဲ့ သားသမီးအယောက်စီတိုင်းရဲ့ အသက်တာအသီးသီးပေါ်မှာလည်း ကိုယ်တော်ရှင် ကောင်းချီးပေးပါ။ သူတို့ရဲ့ သွားခြင်းလာခြင်း လုပ်ဆောင်ခြင်း လုပ်ငန်းဆောင်တာအသီးသီး အဆင်ပြေခြင်း ချောမွေ့စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းချီးပေးသနားတော်မူ။ သူတို့သည်လည်း တစ်ဖက်တစ်လမ်းအားဖြင့် အလှူငွေအားဖြင့် ပါဝင်ဆက်ကပ်လှူဒါန်းပေးလျက်ရှိပါ၏။ ဤကဲ့သို့ လှူဒါန်းဆက်ကပ်ပေးခြင်းအားဖြင့်လည်း ကိုယ်တော်ရှင် သူတို့အိမ်ထောင်မိသားစုအသီးသီးပေါ်မှာလည်း ကိုယ်တော်ရှင် ကောင်းချီးပေးပါ။ သူတို့ရဲ့ သွားခြင်းလာခြင်း တစ်ခုစီတိုင်း ဘေးမထိရန်မခဘဲ ကိုယ်တော်ရှင် သူတို့နဲ့အတူ ကွယ်ကာပေး လမ်းပြပေးပါ။ လုပ်ဆောင်လျက်ရှိသော လုပ်ငန်းဆောင်တာအသီးသီးမှာလည်း အဆင်ပြေချောမွေ့စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းချီးပေးသနားတော်မူပါဖၣ်။ ဆက်လက်၍ သမီးတောင်းလိုသည်မှာ ဥတု ကျမ်းစာသင်ကြားခြင်း အစီအစဉ်လည်းရှိပါ၏။ လာရောက်ပို့ချပေးလျက်ရှိသော ဆရာဆရာမယောက်စီတိုင်းရဲ့ အသက်တာမှာလည်း ကိုယ်တော်ရှင် ကောင်းချီးပေးပါ။ ကျန်းမာခြင်းခွန်အားနဲ့ ကိုယ်တော်ရှင် ပတ်ရစ်ပေးပါ။ လာရောက်တက်ရောက်လျက်ရှိသော ကိုယ်တော်ရှင်ချစ်တဲ့ သားသမီးငယ်လေးများပေါ်မှာလည်း ကိုယ်တော်ရှင် ကျန်းမာခြင်းခွန်အားနဲ့ ကိုယ်တော်ရှင် ပတ်ရစ်ပေးပြီး အသက်တာမှာလည်းပဲ ဒီနွေဥတုသင်တန်းကျောင်း ရရှိလာမယ့် အသိပညာ တတ်ပညာများကို ဒီထက်မက တိုးပွားနိုင်ရတဲ့ အခွင့်ကိုလည်း ကိုယ်တော်ရှင် ပေးသနားတော်မူ။ ပင်ပန်းခံပြီး သင်ကြားပေးလျက်ရှိသော ဆရာဆရာမယောက်စီတိုင်းရဲ့ အသက်တာမှာလည်း ကိုယ်တော်ရှင် ကောင်းချီးပေးပါ။ ကျန်းမာခြင်းခွန်အားနဲ့ ကိုယ်တော်ရှင် ပတ်ရစ်ပေးပြီး သူတို့အသက်တာ ဒီထက်သာမက သူတို့မှာ စွမ်းစွမ်းတမံသာ၍ ဓမ္မဆရာဆရာမများ ဖြစ်စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းချီးပေးသနားတော်မူ။ ကိုယ်တော်ရှင် ဆက်လက်၍ ဆုတောင်းလိုသည်မှာ ဒီအသင်းတော်မှာ သားသမီးတို့ကို စိတ်အားဖြင့် ကြည့်ရှုစောင့်ရှောက်ပေးလျက်ရှိသော ဆရာမပေါ်မှာသော်လည်းကောင်း ကိုယ်တော်ရှင် ကောင်းချီးပေးပြီး သူ့ရဲ့အသက်တာမှာလည်း ကိုယ်တော်ရှင် ကွယ်ကာပါ။ သူ့ရဲ့လုပ်ဆောင်ချက်တစ်ခုချင်းစီတိုင်း သူ့ရဲ့ထားရှိထားတဲ့ ရူပါရုံတစ်ခုချင်းစီတိုင်း တစ်နေ့ ကိုယ်တော်ရှင် ဖြစ်မြောက်နိုင်ရတဲ့ အခွင့်ကိုလည်း ကိုယ်တော်ရှင် ပေးသနားတော်မူ။ သူ့ရဲ့အသက်တာကိုလည်း ကိုယ်တော်ရှင် ကောင်းချီးပေး။ သူနဲ့သက်ဆိုင်လျက်ရှိသော မိဘဆွေမျိုး ဦးလေးအဒေါ် ညီအစ်ကိုမောင်နှမ ယောက်စီတိုင်းပေါ်မှာလည်း ကိုယ်တော်ရှင် ကောင်းချီးပေးသနားတော်မူ။ ကိုယ်တော်ရှင် ကျေးဇူးတင်တယ်။ သားသမီးတို့အသင်းတော်ကို ဒီကနေ့ထိတိုင် ကိုယ်တော်ရှင် မားမားမတ်မတ် ရပ်တည်နိုင်ရတဲ့အခွင့် ကိုယ်တော်ရှင် ရှင်ပေးသည့်အတွက်လည်း ကိုယ်တော့်ကို ကျေးဇူးတင်တယ်။ ဒီထက်သာမက သမီးတို့အသင်းတော်ကြီးသည်လည်းပဲ သာ၍တိုး၍တိုးတက်နိုင်ရတဲ့အခွင့်ကိုလည်း ကိုယ်တော်ရှင်ပေးသနားတော်မူ။ သားသမီးတို့ရဲ့ဆုတောင်းသံကိုလည်း ကိုယ်တော်ရှင်နားညောင်းပါ။ ယခုအခါ မြန်မာပြည်မှာ ကြုံတွေ့နေရလျက်ရှိသော စစ်ဘေးအန္တရာယ်အမျိုးမျိုးမှာလည်းပဲ ကိုယ်တော်ရှင်ကြားသိပါ၏။ ကိုယ်တော်ရှင် သားသမီးတို့ရဲ့ ဒီစစ်ဘေးအန္တရာယ်အမျိုးမျိုးကြောင့် သားသမီး ကိုယ်တော်ရှင်ချစ်တဲ့သားသမီးများ ထွက်ပြေးတိမ်းရှောင်နေရလျက်ရှိပါ၏။ သူတို့ရဲ့အော်ဟစ်ညည်းညူသံ၊ သူတို့ရဲ့ဝမ်းနည်းသံ၊ သူတို့ရဲ့ပူဆွေးသံကို ကိုယ်တော်ရှင်သိပါ၏။ ထို့ကြောင့် သူတို့ရဲ့ညည်းညူသံ၊ သူတို့ရဲ့တောင်းလျှောက်သံကိုလည်း ကိုယ်တော်ရှင်နားညောင်းပေးပြီး သူတို့ကိုလည်း ကောင်းချီးမင်္ဂလာသွန်းလောင်းပေးသနားတော်မူ။ သူတို့ရောက်တဲ့နေရာရှိတဲ့အရပ်မှာ စားဝတ်နေရေးပြေလည်စေဖို့အလို့ငှာလည်း ကိုယ်တော်ရှင်မစ၍ ကောင်းချီးပေးပါ။ သူတို့ရဲ့အသက်တာကိုလည်း ကိုယ်တော်ရှင်ကွယ်ကာပေးပါ။ ဤကြုံတွေ့နေရတဲ့အခက်အခဲ၊ ဒီစစ်ဘေးအခက်အခဲပြဿနာကြီးပေါ်မှာလည်း ကိုယ်တော်ရှင် တနေ့ မြန်မာပြည်ကြီးသည်လည်း ငြိမ်းချမ်းသာယာနိုင်ရအခွင့်ကိုလည်း ကိုယ်တော်ရှင်ပေးသနားတော်မူ။ ကိုယ်တော်ရှင်ချစ်တဲ့သားသမီးများသည်လည်းပဲ ကိုယ်တော်ရှင်ကို ဒီထက်သာမက ခက်ခဲနေတဲ့အချိန်ဖြစ်စေ၊ ဝမ်းမြောက်နေတဲ့အချိန်ဖြစ်စေ ကိုယ်တော်ရှင်ထံမှာ ဒီထက်သာမက သာ၍တိုး၍ကိုယ်တော်ရှင်နဲ့အတူ မိတ်သဟာယဖွဲ့ပြီး ကိုယ်တော်ရှင်နဲ့အတူ မွေ့လျော်တတ်တဲ့အသက်တာ၊ ဝိညာဉ်ရေးအပိုင်းမှာလည်း ကြီးထွားရင့်ကျက်တဲ့အသက်တာဖြစ်စေဖို့၊ ဒုက္ခရောက်တဲ့အခါမှာ ကိုယ်တော်ရှင်ကို တောင့်တတတ်တဲ့အသက်တာမဟုတ်ဘဲ ပျော်ရွှင်ခြင်းမှာလည်းပဲ ကိုယ်တော်ရှင်ကို တောင့်တပြီး ကိုယ်တော်ရှင်နဲ့အတူ မွေ့လျော်ပြီး ကိုယ်တော်ရှင်နဲ့အတူ သွားလာတတ်တဲ့ အိမ်ထောင်မိသားစုအသီးသီးဖြစ်စေဖို့အလို့ငှာလည်း ကိုယ်တော်ရှင်မစ၍ ကောင်းချီးပေးသနားတော်မူ။ ကိုယ်တော်ကျေးဇူးတင်တယ်။ သားသမီးတို့ ဤကဲ့သို့ဆုတောင်းတဲ့အခါမှာလည်း ပြည့်စုံလုံလောက်မှုမရှိပါဘူး။ သားသမီးတို့ တောင်းသင့်သောဆု၊ လိုအပ်သောဆု ခွဲခြားသိမြင်တဲ့သူ ဘုရားသခင်တစ်ပါးသာရှိပါ၏။ သားသမီးတို့ ဤကဲ့သို့ဆုတောင်းတဲ့အခါမှာလည်းပဲ ပြည့်စုံလုံလောက်မှုမရှိပါဘူး။ ဒီကနေ့ သားသမီးတို့ဆုတောင်းတဲ့အခါမှာ အလိုတော်သည် ကောင်းကင်ဘုံ၌ ပြည့်စုံသကဲ့သို့ ဒီကနေ့ည သားသမီးတို့ လာရောက်ဝတ်ပြုလျက်ရှိပြီး သားသမီးတို့ ရင်သွင်းဆုတောင်းချက်အသီးသီးပေါ်မှာလည်းပဲ ပြည့်စုံစေပါမည်အကြောင်း မြတ်တော်မူသောသခင်ယေရှုခရစ်အမည်နာမအားဖြင့် လိုရိုသေစွာဖြင့် ဆုတောင်းဆက်ကပ်အသနားခံပါ၏ဖဘုရားသခင်။ အာမင်။ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢဒုးလၢဒုးပှဲၤခီဖျိပှၤနစၤရံးဖိယ့ၣ်ၡူးခရံာ်အံၤန့ၣ် ကလီၤဘၣ်လၢတၢ်ညါကစၢ်ဖိမုၣ်ခွါဒူၣ်ဖိထၢဖိခံဒူၣ်, လၢတီခိၣ်ရိၣ်မဲပှၤဒီးဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါဒီးမၤသကိးတၢ်ကိးဂၤဒဲးအလိၤ, ဒီးဒူၣ်ဖိထၢဖိလၢဟဲဒီးပာ်ဖှိၣ်သးလၢကစၢ်ခီၣ်ထံးမဲာ်ညါ, ဒီးဘူၣ်ထီၣ်ဘါထီၣ်သကိးကစၢ်ယွၤ, လၢသူၣ်လၢသးဒီးတၢ်မ့ၢ်တၢ်တီကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤအံၤ ဖိသၣ်သ့ၣ်တဖၣ် ဖိသၣ်လၢအဒိးစဲးကိးဂၤဒဲးအလိၤ, ကလီၤဘၣ်စ့ၢ်ကီးလၢခဲမုၢ်ဆ့ၣ် ပဒ့မုၣ်ဒ့ခွါခံဂၤ, လၢတၢ်တ့တၢ်ဖျီဒီးတၢ်ကတဲာ်ကတီၤသုကျဲခဲလၢာ်ခဲဆ့အလိၤ, ကလီၤဘၣ်စ့ၢ်ကီးဒၣ်လၢဖံဖုလၢစ့မိၢ်လၢလီၢ်ဃံၤဒီးဘၣ်ဒိဒီးအိၣ်နီၣ်သ့ၣ်ကၠီပီ, ဒီးကလီၤဘၣ်စ့ၢ်ကီးလၢ ဖိမုၣ်လံၤလၢဘၣ်ဆူးဘၣ်ဆါအဒိၣ်ကတၢၢ်, တနံၤညါအံၤ အဲၣ်လၢအဲၣ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤ 16 အီၤတဂီၤ, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါလၢဖံဆါ, လၢချုးန့ၢ်နံၤအိၣ်ဖျဲၣ်ဆၢက့ၤ 93 အီၤတဂီၤအလိၤ, ဒီးယွၤအပှၤမုၣ်ကိးဒံနီၢ်ဂၤဒဲး တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး တုၤတတီၤန့ၣ်